ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤဆိ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်လါယူၤထီၣ် 10 သီ 2023, ဒီးကမၤလိသကိးဝံ ဝံယဃ့စက့လးအဆၢဒိၣ် 10 ဆၢဖိ 1 ပလၢ 10 န့ၣ်လီၤ. ဆိပဃ့ယွၤတၢ်ဆိၣ်ဂ့ၤ. ပၢ်စီဆှံဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ဝံအတၢ်ကွဲးသ့ၣ်တဖၣ်အံၤမ့ၢ်တၢ်လၢအဒိၣ်ဝဲယိာ်ဝဲ လၢတၢ်န့ၣ် ပှၤကစၢ်ဧၢ, သိၣ်လိပှၤ ဒီးဒုးနၢ်ပၢၢ်ပှၤ လၢတၢ်မ့ၢ်တၢ်တီသ့ၣ်တဖၣ်အံၤ, ဒီးပသုတလီၤဘှံးလီၤဘှါလၢပတၢ်မၤလိမၤဒိးတဂ့ၤ, ဒီးပကန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါ, သူၣ်ဖးသးဖး သူၣ်ဆးသးဆး, ဒီးဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ, ပကကျဲးစၢး ပကမၤလိ, ဒီးပကတူၢ်လိာ် ပကနၢ်ပၢၢ် လၢပတၢ်မၤလိသ့ၣ်တဖၣ်အပူၤကသ့န့ၣ် မၤစၢၤက့ၤပှၤတက့ၢ်. ကစၢ်ယွၤအကလုၢ်ကထါလီၤ. အိၣ်ဒီးတၢ်မ့ၢ်တၢ်တီ, ဒီးအခီပညီသ့ၣ်တဖၣ်လၢပတတုၤထီၣ်ထီၣ်ဘးအဃိသတးဒီး မ်ပသုတပာ်တ့ၢ်ဘၣ်တဂ့ၤ, ကွၢ်ကပာ်ကွံာ်ဘၣ်တဂ့ၤ, ပတတုၤထီၣ်ဘးအဃိ ပကကျဲးစၢး ဒီးမၤလိ ဒီးကစၢ်ယွၤကဟ့ၣ်ပှၤတၢ်ကူၣ်သ့ ဒုးနၢ်ပၢၢ်ပှၤ, ကတိၤတၢ်ဒီးပှၤ, ပဝဲတဂၤဘၣ်တဂၤ ဖှံသးခဲလၢာ် ခရံာ်ကစၢ်မံၤအဃိလီၤ. ပၢ်ယွၤဧၢ, အၤမ့ၣ်. ဝံယဃ့စက့လးအဆၢဒိၣ် 10 ဆၢဖိ 1 ပလၢ 10 န့ၣ်လီၤ. အဝဲအံၤလၢခ့ခါကျိာ်အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် ယွၤကိးထီၣ် စီၤယဃ့စက့လးလၢကကဲထီၣ်ဝံတဂၤလီၤ. ဒ်မိၢ်ပၢ်အတၢ်လီၤစၢၤအသိး, ဒီးဒ်တၢ် train အီၤ တၢ်ဒုးဒိၣ်ထီၣ်အသိးဒ်ဒီး အဝဲကမ့ၢ်ဝဲဒၣ်ပှၤလုၢ်တၢ်အဒိၣ်တဂၤလီၤ. ဘၣ်ဆၣ်က့န့ၣ် လၢတၢ်ဆိၣ်မၢကဲကုၢ်အီၤ လၢကီၢ်ဘၤဘူလိၣ်အပူၤန့ၣ် ကစၢ်ယွၤကိးထီၣ်အီၤဒ်ဝံတဂၤအသိးအံၤန့ၣ်လီၤ. Life Application Bible အညါဖိန့ၣ် တၢ်ဂ့ၢ်မိၢ်ပှၢ်န့ၣ်စံးဝဲဒၣ် Ezekiel sent to rebellious Israel. ကစၢ်ယွၤကိးထီၣ်နၤဒီးကစၢ်ယွၤဆှၢနၤန့ၣ် တမ့ၢ်ဆူပှၤကလုာ်လၢအဂၤဖးဘၤဘူလိၣ် ပှၤက့စ့ၣ်ဖိသ့ၣ်တဖၣ်ဘၣ်. ဒီးနကလဲၤစံၣ်တဲၤတဲလီၤတၢ် နကလဲၤဟီတရါ တၢ်မၤဒုဒီးအိၣ်ဝဲလီၤ. ဒီးအဆိကတၢၢ်ဒ်ဒီးအဝဲဘၣ်ကတိၤတၢ်ဒီးပှၤအံၣ်စရ့လးဖိလၢ rebellious Israel, ပှၤလၢအခိၣ်ကိၤ, ပှၤလၢအထီဒါ, ပှၤလၢအပူထီၣ်ကစၢ်ယွၤအအိၣ်အံၤန့ၣ်လီၤ. အဝဲအံၤန့ၣ် လၢ အခီပညီန့ၣ်န့ၣ် evangelism န့ၣ် ပကိးဒၣ်လၢ E0 လီၤ. ပှၤတဆၢန့ၣ် ယွၤဃုထၢထီၣ်အီၤလံ, ကစၢ်ယွၤဟ့ၣ်အီၤတၢ်သိၣ်တၢ်သီလံ, ဘၣ်ဆၣ်က့လဲၤကပာ် ကစၢ်ယွၤဒီးကစၢ်ယွၤဘၣ်ကိးက့ၤအီၤခီဖျိဝံန့ၣ်လီၤ. အခီပညီ ပဝဲ evangelism zero စံးယၤန့ၣ် ပဝဲပတၢ်အိၣ်ဖှိၣ်ဖိတနီၤနီၤန့ၣ် ပဒိးစူၢ်ဒိးဘျၢလံ, ဘၣ်ဆၣ်က့န့ၣ် ကဲထီၣ်ထဲခရံာ်ဖိထဲအမံၤဧိၤ, ဒီးအခီပညီ ပဘၣ်မၤက့ၤကဒီးတၢ်သးခုကစီၣ်, အဝဲသ့ၣ်တဖၣ်န့ၣ် အၢဝဲသီဝဲနၤန့ၣ်ဒ် ပှၤခရံာ်ဖိဘၣ်သ့ၣ်သ့ၣ်ဘၣ်နီၤ. အဃိသတးန့ၣ်ဒီး ပဘၣ်မၤက့ၤ evangelism zero ဒီးပကိးလၢ E0 လၢ church growth အတၢ်မၤလိအပူၤအံၤန့ၣ်လီၤ. ဒီး Harper's Study Bible န့ၣ် တဲဒၣ် to go to the house of Israel, အဝဲကလဲၤဒၣ်ဆူအံၣ်စရ့လး အဟံၣ်အဒူၣ်ဖိ, ဒီးခံခါတခါတၢ်ဂ့ၢ်မိၢ်ပှၢ်န့ၣ်မ့ၢ် to eat the scroll, အဝဲဒၣ်ကဘၣ်အီၣ်ဝဲဒၣ်လံာ်ထူ, the scroll န့ၣ် လံာ်လၢဘၣ်တၢ်ထူထီၣ်အီၤအံၤန့ၣ်လီၤ. ပဝဲလၢပမၤလိသကိးအီၤန့ၣ်န့ၣ် ပမၤတၢ်ဂ့ၢ်မိၢ်ပှၢ်ဒ် ယွၤကိး ယွၤတိၢ်ဒီးနၤဆၢထၢၣ်ခီၣ်, အခီပညီ ကစၢ်ယွၤကိးနၤ ကစၢ်ယွၤကတိၤတၢ်ဒီးနၤ နကဘၣ်ဆၢထၢၣ်လၢနခီၣ်ဒၣ်နဲလီၤ. အခီပညီန့ၣ် ကစၢ်ယွၤကိးထီၣ်စီၤမိၤၡ့လၢသ့ၣ်တၢ်ဆူၣ် အသးကံၢ်ပူၤဒီးစီၤမိၤၡ့ ကွၢ်ဝဲဒၣ်လီၤလးဘၣ်အီၤ, သ့ၣ်တၢ်ဆူၣ်မ့ၢ်ဝံၤ အဝဲလဲၤဝဲဒီး ကစၢ်ယွၤတဲအီၤ ဘီၣ်လီၤနခီၣ်ဖံး လၢနခီၣ်တက့ၢ်. အဂ့ၢ်ဒ်အံၤ, တၢ်လီၢ်လၢနဆၢထၢၣ်န့ၣ်မ့ၢ်အလီၢ်စီဆှံလီၤ. အခဲအံၤန့ၣ်န့ၣ် ကစၢ်ယွၤကိးဝံယဃ့စက့လး ဆၢထၢၣ်, ဆၢထၢၣ်လၢနခီၣ်, pay attention, ဒ်န့ၣ်စါယဲန့ၣ်လီၤ. အခီပညီန့ၣ် ယွၤကိးဒီး ယွၤတိၢ်ဒီးနၤ ဆၢထၢၣ်ခီၣ်, တၢ်ဟီၣ်မိၢ်မး, လံာ်ထူအီၤ, အခီပညီန့ၣ် ကစၢ်ယွၤန့ၣ် ကိးနၤ နကဘၣ်ဆၢထၢၣ်ဒီးကစၢ်ယွၤကဟ့ၣ်လီၤလၢလံာ်ထူ scroll ဒီးအဝဲန့ၣ်နဘၣ်အီၣ်လီၤ. လံာ်ထူဝဲညါပူၤန့ၣ် အိၣ်ဒၣ်ထဲဒၣ် တၢ်ဟီၣ်တၢ်ယၢၤ ဒီးတၢ်ဘၣ်မိၣ်ဘၣ်မးလၢအကွဲးတံာ်ဃာ်အသးသ့ၣ်တဖၣ်အံၤန့ၣ်လီၤ. မ့ၢ်ကွၢ်လံာ်စီဆှံအလီၢ်လံၤတကတြူၢ်ပူၤဒီး အါတက့ၢ်န့ၣ် တၢ်ဘၣ်မိၣ်ဘၣ်မးဘၣ်ဟီၣ်ဘၣ်ယၢၤစ့န့ၣ်လီၤ. ဒီးလၢလံာ်စီဆှံအသီတကတြူၢ်ပူၤအံၤန့ၣ် အခီပညီန့ၣ်န့ၣ် တၢ်အုၣ်က့ၤခီၣ်က့ၤဒီး အဝဲစ့န့ၣ်န့ၣ် တၢ်သးခုကစီၣ်ဒီးဘီမုၢ်အဂ့ၢ်စ့န့ၣ် အဝဲန့ၣ်န့ၣ် ပှဲၤမးဒီးတၢ်သူၣ်ခုသးခုအံၤန့ၣ်လီၤ. အဝဲန့ၣ် to eat the scroll နကဘၣ်အီၣ်လံာ်ထူအံၤန့ၣ်လီၤ. တၢ်ကလုၢ်ထူအံၤန့ၣ်န့ၣ် တၢ်ဟီၣ်မိၣ်မးလံာ်ထူအီၤ, ယွၤတိၢ်ဒီးနၤ ဆၢထၢၣ်ခီၣ် တၢ်ဟီၣ်မိၣ်မး လၢလံာ်ထူအီၤ, လံာ်ထူအညါပူၤန့ၣ် အိၣ်ဒၣ်တၢ်ဟီၣ်တၢ်ယၢၤဒီးတၢ်ဘၣ်မိၣ်ဘၣ်မး, ဘၣ်ဆၣ်လံာ်ထူန့ၣ်ဒီးနဘၣ်အီၣ်အံၤန့ၣ်လီၤ. တၢ်ကလုၢ်ထူအံၤန့ၣ်မ့ၢ်ဖဲအဆၢဖိ 3 လီၤ. ဒီးစံးဘၣ်ယၤ, ပှၤကညီဖိခွါဧၢ, ယမၢလီၤနၤဆူပှၤအံၣ်စရ့လးဖိအအိၣ်, ပှၤပူထီၣ်ဒၣ်တၢ်တကလုာ်လၢအပူထီၣ်ယၤလီၤ. ပှၤကလုာ်ဝဲန့ၣ်န့ၣ် တမ့ၢ် Gentile nation ဘၣ်. အဝဲန့ၣ်ပှၤကလုာ်ဝဲန့ၣ်န့ၣ်မ့ၢ်ဒၣ် the nation of Israel လီၤ. The nation Israel အပူထီၣ်က့ၤကစၢ်ယွၤအၢဝဲသီဝဲဒိၣ်န့ၢ်ဒံး အခီပညီန့ၣ်န့ၣ် ပှၤကလုာ်အဂၤကဲ the Gentile nation ကစၢ်ယွၤမၢလီၤ. အဝဲသ့ၣ်အပၢ်တဖၣ်န့ၣ် ပူထီၣ်ယၤတုၤမုၢ်မဆါတနံၤအံၤလီၤ. ဘၣ်ဆၣ်က့အံၤန့ၣ်ဒီး ပှၤမ့ၢ်ပူထီၣ်က့ၤကစၢ်ယွၤဒီးကစၢ်ယွၤစံၣ်ညီၣ် ဘၣ်တၢ်ဆိၣ်မၢကဲကုၢ်အီၤ, ဘၣ်ဆၣ်က့လၢတၢ်ဆိၣ်မၢကဲကုၢ်အလီၢ်န့ၣ် ကစၢ်ယွၤလူၤက့ၤအီၤ ဒ်သိးအဝဲသ့ၣ်ကဟဲက့ၤဆူကစၢ်ယွၤအအိၣ်အံၤန့ၣ်လီၤ. တၢ်ကတိၤလၢညါန့ၣ်န့ၣ် လၢကစၢ်ယွၤအတၢ်ကိးပှၤ ဒီးလၢပတၢ်မၤကစၢ်ယွၤအတၢ်ဖံးတၢ်မၤအပူၤန့ၣ် အဝဲ John C. Maxwell န့ၣ် တဲဒၣ်လၢ God's role and human role အခီပညီန့ၣ် ကစၢ်ယွၤ တၢ်လၢကစၢ်ယွၤကဘၣ်မၤဝဲအိၣ် ဒီးတၢ်လၢပှၤကညီကဘၣ်မၤဝဲအိၣ်. John C. Maxwell လၢ Leadership Bible အဆၢဒိၣ် 10 အဆၢဖိ 1 န့ၣ်န့ၣ် in the ministry of God, that is God's role and human role အဝဲခံကပၤဒ်န့ၣ်လီၤ. God's role ဟီန့ၣ်န့ၣ် တၢတမံၤန့ၣ်န့ၣ် He called us into service. ကစၢ်ယွၤန့ၣ်ကိးပှၤလၢတၢ်မၤအဂီၢ်လီၤ. လၢပှၤကညီ တၢ်လၢပှၤကညီကဘၣ်မၤ people confirm our call. ပှၤကညီယဲန့ၣ် အခီမၤဂၢၢ်မၤကျၢၤ အဃိသတးန့ၣ်ဒီး ပအိၣ်ဒီးတၢ်ပာ်ထီၣ်သရၣ် တၢ်ပာ်စုတၢ်ရဲၣ်တၢ်ကျဲၤသ့ၣ်တဖၣ် အဝဲန့ၣ်န့ၣ် ကစၢ်ယွၤကိးပှၤလၢပကမၤတၢ်အဂီၢ် ပှၤကညီန့ၣ်န့ၣ် ဘၣ်ပာ်ဂၢၢ်ပာ်ကျၢၤဝဲဒၣ် confirm our call, people အခီပညီန့ၣ် ပဘၣ်သူၣ်ဘၣ်သးလီၤ. ဒီးပှၤကညီန့ၣ် ကစၢ်ယွၤကိးနၤ ဒီးပှၤကညီန့ၣ် မ့ၢ်တပာ်သူၣ်ဘၣ်သးနၤန့ၣ် အဝဲနမၤတၢ်တသ့နီတမံၤစ့ၢ်ကီးဘၣ်လီၤ. နီၣ်ဂံၢ်ခံခါတခါန့ၣ် He gave us gifts and graces. တၢ်လၢကစၢ်ယွၤကိးပှၤန့ၣ် ကစၢ်ယွၤဟ့ၣ်ပှၤ သးအတၢ်ဟ့ၣ်စဲန့ၣ် တၢ်ဟ့ၣ်စဲဒီးတၢ်ဘျုးတၢ်ဖှိၣ်တဖၣ်န့ၣ်လီၤ. People cooperate with their gifts. ပှၤဂီၢ်မုၢ်စဲန့ၣ်န့ၣ် မၤသကိးတၢ်ဒီး သးတၢ်ဟ့ၣ်လၢတၢ်ဒိးန့ၢ်ဝဲတဖၣ်ဒီးပှၤအံၤန့ၣ်လီၤ. ဒီးသၢခါတခါန့ၣ် He provide words and directions. ကစၢ်ယွၤန့ၣ် မ့ၢ်ကိးနၤန့ၣ် ဟ့ၣ်နၤတၢ်ကလုၢ်ဒီးတၢ်နဲၣ်ကျဲလီၤ. We use our mind and emotions. အဝဲဒ်ဒီးပဆိးကါ ပသးအတၢ်သ့ၣ်ညါဒီးပတၢ်သူၣ်ဆူၣ်သးဆူၣ်န့ၣ်လီၤ. လွံၢ်ခါတခါန့ၣ် ကစၢ်ယွၤန့ၣ် He supplies a compelling fire inside us. ကစၢ်ယွၤန့ၣ်ဟ့ၣ်ပှၤ ပသးအမ့ၣ်အူလၢကအီၣ်ဂီၤတၢ်လၢပပူၤန့ၣ်လီၤ. Compelling fire inside us. နီၣ်ဂံၢ်လွံၢ်လၢပှၤကညီတဖၣ် other recognize and respect the fire. အခီပညီ ပှၤဂီၢ်မုၢ်ဒ်ဒီးအခီပညီန့ၣ် ဘၣ်သူၣ်ဘၣ်သးဝဲ ဒီးတၢ်သးဆူၣ်လၢအိၣ်လၢပပူၤန့ၣ်လီၤ. ဒီးယဲၢ်ခါတခါန့ၣ် ကစၢ်ယွၤ controls the outcome. ကစၢ်ယွၤန့ၣ် အဝဲဒၣ် အခီပညီန့ၣ် တၢ်အဆၢလၢကအိၣ်ထီၣ်န့ၣ် ကစၢ်ယွၤ control ဝဲဒၣ် ပၢတံၢ်ဃာ်ဝဲလီၤ. We are to be faithful to the end. အဝဲဒ်ဒီး result outcome ဒ်ဒီး ပမၤအီၤတသ့ပမၤအီၤတဘၣ် တၢ်လၢပမၤအီၤန့ၣ်န့ၣ် we are to be faithful. to the end အံၤန့ၣ်လီၤ. ပကဘၣ်မ့ၢ်ပှၤလၢအတီဒီးကစၢ်ယွၤ တုၤလၢအကတၢၢ်အံၤန့ၣ်လီၤ. အဝဲအံၤန့ၣ်န့ၣ် တၢ်ကတိၤလၢညါလၢ John C. Maxwell လၢ Leadership Bible အညါပူၤ တၢ်လၢအဝဲတဲဝဲသ့ၣ်တဖၣ်န့ၣ်လီၤ. တၢ်မၤလိတၢတမံၤလၢအဆၢဒိၣ် 1 အပူၤန့ၣ်န့ၣ် ဆၢထၢၣ်ယခီၣ် နၢ်ဟူယွၤ, နကနၢ်ဟူကစၢ်ယွၤန့ၣ်န့ၣ် အခီပညီဒ်သိးစီၤၡမူၤအလးဒ်ဒီးဖိသၣ်အခါဒီး မံလီၤဒီးကစၢ်ယွၤကိးထီၣ်အီၤန့ၣ်ဒီး အခဲအံၤဒီးကစၢ်ယွၤ မၢအဆၢထၢၣ်, ဆၢထၢၣ်ယခီၣ်နၢ်ဟူယွၤ, စရ့ပူထီၣ်မၢလီၤယၤ, ဆၢထၢၣ်ယခီၣ်နၢ်ဟူယွၤ, ဒီးစရ့ပူထီၣ်မၢလီၤယၤ လၢတၢ်မၢကဲကုၢ်. အခဲအံၤစ့ၢ်ကီးန့ၣ် တၢ်ကီတၢ်ခဲ တၢ်တံာ်မုၢ်တံာ်တာ်အိၣ်ထဲအံၤထဲန့ၣ်စ့ၢ်ကီး ပှၤလၢအသူၣ်ကိၢ်သးကိၢ် လၢတၢ်အၢတၢ်သီတၢ်ခံးတၢ်နၤ တၢ်တတီတလိၤညါပူၤဒၣ်လဲာ် ကလဲၤဝဲတုၤအကျဲကတၢၢ်လီၤ. ကပူထီၣ်ကစၢ်ယွၤတၢ်မ့ၢ်တၢ်တီ ကစၢ်ဒီး ကလဲၤလၢတၢ်အၢတၢ်သီအပူၤန့ၣ်န့ၣ် အဃိသတးန့ၣ်န့ၣ်ဒီး ကစၢ်ယွၤဒ်ဒီးကွၢ်တန့ၢ်ဘၣ်. တုၤမ့ၢ်ပူထီၣ်ဝဲဘၣ်ဆၣ်က့န့ၣ်ဒီး ကစၢ်ယွၤန့ၣ်မၢလီၤဝံ ဒ်သိးဒီးကလဲၤတၢ် လၢပှၤလၢအပူထီၣ်တကလုာ်အကျါအံၤန့ၣ်လီၤ. အဆၢဒိၣ် 20 ဆၢဖိ 1 ပလၢ 20 လီၤ. ဒီးစံးဘၣ်ယၤ, ပှၤကညီဖိခွါဧၢ, ဆၢထၢၣ်လၢနခီၣ်တက့ၢ်, ဒီးယကတိၤတၢ်ဒီးနၤလီၤ. ဒီးတုၤအကတိၤတၢ်ဒီးယၤဒီး သးနံၣ်ဟဲနုာ်လၢယပူၤ, ဒီးပာ်ယၤလၢယခီၣ် အခီပညီန့ၣ်န့ၣ် ယွၤအသးစီဆှံမၤပှဲၤအသး, ဒီးပာ်ယၤလၢယခီၣ်, ဒီးယနၢ်ဟူပှၤလၢအကတိၤတၢ်ဒီးယၤအကလုၢ်, ဒီးစံးဘၣ်ယၤ, ပှၤကညီဖိခွါဧၢ, ယမၢလီၤနၤဆူပှၤအံၣ်စရ့လးဖိအအိၣ်, ပှၤပူထီၣ်ဒီးတၢ်တကလုာ်လၢအပူထီၣ်ယၤလီၤ. အဝဲသ့ၣ်အပၢ်တဖၣ်န့ၣ် ပူထီၣ်ယၤတုၤမုၢ်မဆါတနံၤအံၤလီၤ. အဃိသတးန့ၣ်ဒီး ကစၢ်ယွၤမၢလီၤပှၤ ဆူတၢ်ကီတၢ်ခဲ တၢ်တဘၣ်လီၢ်ဘၣ်စး တၢ်တတၢၢ်တၢ်တနါအလီၢ်ယဲန့ၣ်လီၤ. အဃိသတးန့ၣ် ကစၢ်သးဘိယ့ၣ်ၡူးခရံာ်စံးဝဲဒၣ်လၢ ယမၢလီၤသု ဒ်သိလၢထွံၣ်မံၤကျါအသိးန့ၣ်လီၤ. မၤသးဒ်န့ၣ်ဒီးကူၣ်သ့ဒ်ဂုၢ်, ကဆှီဒ်ထိၣ်လွံၢ်အသိးအံၤန့ၣ်လီၤ. အဝဲအံၤန့ၣ်န့ၣ် မ့ၢ်တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤန့ၣ်န့ၣ် မဲာ်ကဲကိၣ်ဆူၣ် ပူဆူၣ်မဲာ်, တၢ်လၢပှၤအံၣ်စရ့လးအမဲာ်ကဲ အကိၣ်ဆူၣ်, အဝဲပူထီၣ်တၢ် အိၣ်ဒီးတၢ်ဆူၣ်တၢ်မဲန့ၣ်လီၤ. တပျံၤကတိၤလဲၤစံၣ်တဲၤ, မဲာ်ကဲကိၣ်ဆူၣ် ပူဆူၣ်မဲာ် ပူထီၣ်ယၤ အိၣ်ဒီးတၢ်ဆူၣ်တၢ်မဲယဲန့ၣ်လီၤ. ပူဆူၣ်မဲာ် တၢ်ဆူၣ်တၢ်မဲ, ပူဆူၣ်မဲာ် တပျံၤကတိၤလဲၤစံၣ်တဲၤ, ဘၣ်ဆၣ်န့ၣ် နတဘၣ်ပျံၤဧၢဒီး ပှၤဆၢန့ၣ်အမဲာ်ကဲအကိၣ်ဆူၣ် မ့ၢ်ဒၣ်တၢ်ဆူၣ်တၢ်မဲ ဘၣ်ဆၣ် နတဘၣ်ပျံၤဘၣ်ဒီး နဘၣ်လဲၤ နကဘၣ်ကတိၤတၢ်. အဃိသတးန့ၣ်န့ၣ်ဒီး a leader is a majority လီၤ. တၢ်လၢခိၣ်နၢ်တဂၤလၢအိၣ်မူလၢတၢ်တီတၢ်လိၤအပူၤန့ၣ် မ့ၢ်ဒၣ် ကစၢ်ယွၤအိၣ်ဒီးအီၤဒီး အဝဲမ့ၢ်ဒၣ် majority ဒီး နတဘၣ်ပျံၤဘၣ်အံၤန့ၣ်လီၤ. အဝဲအံၤန့ၣ်န့ၣ် အဆၢဖိ 4 ပတုၤလၢအဆၢဖိ 7 လီၤ. ဖိခွါတဖၣ်လၢယမၢလီၤနၤဆူအအိၣ်န့ၣ် မ့ၢ်ပှၤလၢအမဲာ်ကဲ ပှၤအံၣ်စရ့လးဖိယဲန့ၣ်လီၤ. ဒီးအကိၣ်ဆူၣ်လီၤ. ဒီးနဘၣ်စံးဘၣ်အီၤ, ကစၢ်ယွၤစံးဒ်အံၤ, ဒိကနၣ်တၢ်မ့ၢ်ဂ့ၤ, ဆိတ့ၢ်မ့ၢ်ဂ့ၤ, ကသ့ၣ်ညါဝဲလၢဝံတဂၤ အိၣ်ဝဲလၢအကျါလီၤ. အခီပညီ ကစၢ်ယွၤ အပှၤဂီၢ်မုၢ်ဆၢအိၣ်တၢ်အကျါန့ၣ် အဝဲသ့ၣ်ဒိကနၣ် တဒိကနၣ် ကသ့ၣ်ညါဒၣ်လၢ ကစၢ်ယွၤန့ၣ်အိၣ်ဒီးအီၤ, ယွၤအဝံန့ၣ်အိၣ်ဒီးအီၤလၢအကျါလီၤ. အဂ့ၢ်ဒ်အံၤ, မ့ၢ်ပှၤဟံၣ်ဖိလၢအပူထီၣ်တၢ်လီၤ. ဒီးနဲဒၣ်ပှၤကညီဖိခွါဧၢ, ပျံၤအီၤတဂ့ၤ, ဒီးပျံၤတၢ်ကတိၤတဂ့ၤ, မ့ၢ်တၢ်ဆူၣ်တၢ်မဲလၢနဂီၢ်, ဒီးနမ့ၢ်အိၣ်လၢပတ့ချဲးအကျါဘၣ်ဆၣ်ဒီး ပျံၤတၢ်ကတိၤတဂ့ၤ. အဃိသတးနမ့ၢ်အိၣ်လၢ တၢ်ဖိတၢ်လံၤလၢအခီပညီန့ၣ် အလီၤမုၢ်လီၤပျံၤ, လီၤမုၢ်လီၤပျံၤပတ့ချဲးယဲန့ၣ်လီၤ. ညါခီပအိၣ်လၢ gymnasium ခဲခါဆၢကတီၢ်န့ၣ် မူခိၣ်စူၤလီၤမံအါထီၣ် ပတ့ချဲးဟဲထီၣ်ကွၢ်ဆူန့ၣ်တဘ့ၣ်ဆူတဘ့ၣ်, ဘၣ်ဆၣ်မ်န့ၣ်ဒီး ဖဲန့ၣ်အခါလၢမ့ၣ်အူအိၣ်ဒံးဒီး ပထံၣ်ဒီး အခဲအံၤမ့မ့ၢ်ဒီး ယမ့ၣ်အူတအိၣ်အခါဒံးဒီး တမ့ၢ်လၢပကထံၣ်ဒီး ပတီၢ်သံအီၤဒီး ပတပျံၤအီၤ, တၢ်အီၤပအိၣ်လၢခိစ့ၢ်ကီးန့ၣ်ဒီး ပအိၣ်ဒၣ်လၢဂုၢ်သီအကျါ, ပူၤပှ့ၤကျါဒီး ပလဲၤဒၣ်ဒ်န့ၣ်ဒီး အဖိပလံၤအစၢ်ဒိၣ်ထီၣ်ဒၣ်ဒ်န့ၣ်လီၤ. တၢ်စူၢ်တၢ်မဲာ်လၢနဂီၢ်, ဒီးနမ့ၢ်အိၣ်လၢပထံးခဲးကျါ ဘၣ်ဆၣ်ဒီးပျံၤတၢ်ကတိၤတဂ့ၤ, ဘၣ်ယိၣ်တၢ်လၢအမဲာ်အဃိတဂ့ၤ, အဂ့ၢ်ဒ်အံၤ, မ့ၢ်ပှၤဟံၣ်ဖိလၢအပူထီၣ်ဒၣ်တၢ်လီၤ. အခီပညီ ယွၤအပှၤဟံၣ်ဖိလၢအပူထီၣ်ဒၣ်တၢ်အဃိသတး တဘၣ်ပျံၤတဂ့ၤ, ဒိကနၣ်တၢ်မ့ၢ်ဂ့ၤ, ဆိတ့ၢ်မ့ၢ်ဂ့ၤ, စံၣ်တဲၤတဲလီၤလၢတၢ်ကတိၤတက့ၢ်. အဂ့ၢ်ဒ်အံၤ, မ့ၢ်ပှၤပူထီၣ်နးကတၢၢ်လီၤ. အဃိသတးန့ၣ် အနီၢ်နီၢ်ဒ်ကစၢ်ယွၤကအဲၣ်ဒိးလၢအဝဲသ့ၣ်တဖၣ်ဒိကနၣ်တၢ် ဒီးပီၢ်ယၢ်လီၤက့ၤအသးဒီးဟဲက့ၤဆူကစၢ်ယွၤအအိၣ်လီၤ. ဘၣ်ဆၣ်က့ဒီးကစၢ်ယွၤန့ၣ်ဟ့ၣ်ပှၤကညီလၢအတၢ်သဘျ့လီၤ. Human free will လီၤ. အခီပညီ နမ့ၢ်အဲၣ်ဒိးပျဲဒၣ် နကျဲဒၣ် နတုၤနလဲၤကတၢၢ်ဒီးသ့လီၤ. နမ့ၢ်အဲၣ်ဒိးဟဲက့ၤဒီးသ့လီၤ. ဘၣ်ဆၣ်က့န့ၣ်ဒီး ကစၢ်ယွၤဒ်ဒီးပျဲလီၤအဝံ ဝံလၢအနာ်န့ၢ်အီၤတဂၤ, ဝံဃ့စက့လးလၢအကလဲၤတိၤတၢ်ဒီးအဝဲဒၣ်သ့ၣ်တဖၣ်အံၤန့ၣ်လီၤ. အဃိသတးပတၢ်အိၣ်မူအပူၤန့ၣ် ကစၢ်ယွၤကတိၤတၢ်လီၤ. လၢတကပၤဒုဒီးကစၢ်ယွၤဟ့ၣ်ပှၤသးလၢအသဘျ့လီၤ. နမ့ၢ်အဲၣ်ဒိးဟဲက့ၤ, ပာ်စီဆှံနသး, လုၢ်ထီၣ်နသး, အိၣ်မူလၢယွၤအတၢ်မ့ၢ်တၢ်တီ, ယွၤအကလုၢ်ကထါ, မၤလိကစၢ်ယွၤအကလုၢ်ကထါဒီးအဝဲသ့လီၤ. မ့တမ့ၢ်အဃိသတး နလဲၤဒီးနသးဒၣ်နဲ, ဒီးနတဒိကနၣ်ဘၣ်, နတအဲၣ်ဒိးဟဲက့ၤဘၣ်, နအဲၣ်ဒိးအိၣ်မူဒၣ်လၢတၢ်လူၤဘၣ်နသးအပူၤဒုဒီး အဝဲနအိၣ်မူဝဲသ့န့ၣ်လီၤ. အဝဲန့ၣ်မ့ၢ်တၢ်မၤလိခံမံၤတမံၤလီၤ. တၢ်မၤလိသၢမံၤတမံၤန့ၣ် အဲးထီၣ်နထးအီၣ်လံၣ်ထူ, ကွဲးသးပူၤချၢဟီၣ်ပသူ, တၢ်ကွဲးအသး, လံၣ်ထူဝဲန့ၣ် ညါပူၤန့ၣ် တၢ်ကွဲးအသး, အခီပညီန့ၣ်န့ၣ် အဝဲန့ၣ်န့ၣ် တၢ်လၢလံၣ်ထူန့ၣ်န့ၣ် အဝဲန့ၣ်အထီအိၣ်ဝဲဒၣ် 30 feet long, အခီပညီန့ၣ် တမ့ၢ်လၢအသ့ၣ်လဲၢ်အီၤ, ဘၣ်ဆၣ်မ့ၢ်န့ၣ် အထီန့ၣ်အိၣ်ဝဲဒၣ် 30 feet ညါနီၤ, အခီပညီနကဘၣ်အီၣ်, တၢ်ဝဲဒ်ဒီးတမ့ၢ် literally ဘၣ်, symbolically အီၤန့ၣ်န့ၣ် အခီပညီနဘၣ်တိၢ်န့ၢ်အီၤ, နဘၣ်ဟံးဃာ်အီၤ, နဘၣ်ဖးအီၤ, နဘၣ်မၤလိအီၤ, နဘၣ်အီၣ်ဘျဲၣ်ဒီး digest အီၤ လၢနသးကံၢ်ပူၤန့ၣ်နီၤ, အဝဲအံၤန့ၣ်ဒီး အဲးထီၣ်နထးအီၣ်လံၣ်ထူ, ကွဲးသးပူၤချၢဟီၣ်ပသူ, တၢ်ကွဲးအသးယဲန့ၣ် လၢအပူၤမ့ၢ်ဂ့ၤ လၢအချၢမ့ၢ်ဂ့ၤ, အိၣ်ဒၣ်ထဲဒၣ်တၢ်ဘၣ်ဘိးဘၣ်ဘး တၢ်ဟီၣ်တၢ်ယၢၤ တၢ်ကိးပသူကိးပသီသ့ၣ်တဖၣ်အံၤန့ၣ်လီၤ. ဘၣ်ဆၣ်က့န့ၣ်ဒီး နဘၣ်အီၣ်လီၤ, ဘၣ်မနုၤကဆၢလၢနဂီၢ်အံၤန့ၣ်လီၤ. အဆၢဖိ 8 ပတုၤလၢ 10 လီၤ. မ့မ့ၢ်နဲဒၣ်ပှၤကညီဖိခွါဧၢ, ဒိကနၣ်တၢ်လၢယစံးဘၣ်နၤန့ၣ်တက့ၢ်. ပူထီၣ်ဒ်ပှၤဟံၣ်ဖိလၢအပူထီၣ်ဒၣ်တၢ်အသိးန့ၣ်တဂ့ၤ, အဲးထီၣ်နထးခိၣ် ဒီးအီၣ်တၢ်လၢယဟ့ၣ်လီၤနၤတက့ၢ်. အဝဲဒ်ဒီး ကစၢ်ယွၤတဟ့ၣ်ပှၤကညီ free will လၢၤ, တၢ်လၢပှၤကညီလၢကစၢ်ယွၤမၢလီၤအီၤတဂၤန့ၣ် ကစၢ်ယွၤအဲၣ်ဒိးလၢအဝဲကမၤတၢ်လီၤ. အဃိသတးန့ၣ် အိးထီၣ်နထးခိၣ် ဒီးအီၣ်တက့ၢ်. ဒီးယကွၢ်တၢ်ဒီးကွၢ်ကွၢ်, တၢ်ယူာ်ထီၣ်အစုဆူယအိၣ်ဒီးကွၢ်ကွၢ်, လံာ်ထူတထူအိၣ်ဝဲလၢအစုပူၤလီၤ, ဒီးသလၣ်ထီၣ်ဝဲလၢယမဲာ်ညါ, ဒီးကွဲးအသးလၢအပူၤဒီးလၢအချၢ, ဒီးတၢ်ဟီၣ်တၢ်ယၢၤ ဒီးတၢ်ဟီၣ်ပသူဟီၣ်ပသီ, ဒီးတၢ်မိၣ်တၢ်မးကွဲးအသးလၢအပူၤလီၤ. အခီပညီန့ၣ်န့ၣ် တၢ်ကွဲးအသးဝဲန့ၣ်ဆၢနသ့ၣ်ညါ, ဘၣ်မနုၤနလဲၤခီဖျိလံန့ၣ်, အခီပညီန့ၣ်န့ၣ် ပှၤဘၤဘူၤလိၣ်ဖိလဲၤဒုးတၢ်, ဒီးလၢစီၤပၤယဟိယၤကံၣ်အစိၤအီၤန့ၣ်ဒီး တ့စိာ်မၢကၢကုၢ်အီၤ, ဒီးသူၣ်တမုာ်သးတမုာ် တၢ်ကိၢ်တၢ်ဂီၤ တၢ်ကီတၢ်ခဲ တၢ်သူၣ်အုးသးအုး တၢ်မဲာ်ထံမဲာ်နိ လၢာ်လၢာ်ဆ့ဆ့လီၤ, တၢ်မၤအၢမၤနး အခဲတဘျီစ့ၢ်ကီးန့ၣ်သ့ၣ်, လၢအပူၤကွံာ် လၢအချၢ လၢညါခီကွဲးအသး အခ့ကွဲးအသးစ့ၢ်ကီးန့ၣ်အိၣ်ဒၣ်, ခီပညီတၢ်ဟီၣ်တၢ်ယၢၤ တၢ်ကိၢ်တၢ်ဂီၤ တၢ်ဘၣ်ဘိးဘၣ်ဘး ပတၢ်အိၣ်မူအပူၤန့ၣ်ဒီး တၢ်မုာ်တအိၣ်ဒီးပှၤဧၢ, ပဆိကမိၣ်ဝဲဒၣ်လၢမိၢ်ပၢ်ဖံဖုအစိၤစ့ၢ်ကီးန့ၣ်ဒီး တဘၣ်ဘၣ်ယွၤဘၣ်, မိၢ်ပၢ်ဖံဖုဆၢန့ၣ်သူၣ်ထီၣ်န့ၢ်ပှၤ ကၠိကီၢ်ဧၢ ပတအိၣ်ဘၣ်ဘၣ်, လံာ်လဲၢ်သ့ၣ်တဖၣ် မိၢ်ပၢ်ယဲမး ပတမၤလိဘၣ်ဘၣ်, အခဲအံၤတၢ်ကီတၢ်ခဲ တၢ်နးတၢ်ဖှီၣ်မၤမၤလီၤနၤ ကယံာ်စၢ်ပ့ၢ် ကယံာ်စၢ်ပ့ၢ်, တၢ်လၢညါခီနအိၣ်ဒီးနလံာ်နလဲၢ် နကၠိနကီၢ်န့ၣ်န့ၣ် မၤဟးဂီၤခဲလၢာ်ခဲဆ့, ခဲတၢ်တဘၣ်လီၢ်ဘၣ်စးဒီး ပအိၣ်ဒီးပခိၣ်ပနၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲလၢအကတီၢ်ဒီးနၣ်ရံၣ်အံၤသ့ၣ်တဖၣ်, ပပလံၤဆၢတမၤလိဘၣ် ပကျိာ်ပကျဲ ပကျိာ်ပကျးဒီး ပတဲလၢကတိၤက့ၤသုကျိာ် ကတိၤက့ၤသုကျိာ် နတမၤလိဘၣ်နကျိာ်နကျး, ဘၣ်ဆၣ်က့န့ၣ်ဒီး ပဝဲတနီၤဒုဒီး ပကျဲးစၢးလီၤ လၢတၢ်ကီတၢ်ခဲတၢ်တမံၤတၢ်ပအီလီၤ. ဒီးလံာ်ထူတထူန့ၣ် တၢ်အိၣ်မူတၢ်လဲၤခီဖျိန့ၣ်န့ၣ် ပအီလီၤ ပယူၢ်လီၤအီၤလၢပတၢ်အိၣ်မူအပူၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤ ကိးဒံကိးနီၢ်ဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. စီဆှံသ့တၢ်လၢ်ပၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ပတၢ်အိၣ်မူအပူၤ, ပခိၣ်ပဃၢၤတၢ်အိၣ်သးတၢ်မၤအသးလၢပပူၤ, အညါပူတၢ်အိၣ်သးတၢ်မၤအသးသ့ၣ်တဖၣ်, မ့ၢ်တၢ်ကီတၢ်ခဲ, ဒီးတၢ်ကိၢ်တၢ်ဂီၤတၢ်သူၣ်လီၤဘှံးသးလီၤဆၣ်က့ ကစၢ်ဧၢ, ပတ့စၢ်လီၤပဂံၢ်ဘါဘၣ်, ပကလဲၤဒံးဆူညါလၢယွၤအလၤကပီၤယွၤအတၢ်ဆိၣ်ဂ့ၤဆိၣ်ဝါအဂီၢ်အဃိသတးဒီး, ကစၢ်ဧၢ, ကွၢ်လီၤပှၤဆိၣ်ဂ့ၤပှၤပၢဆှၢက့ၤပှၤ, ဃ့သးနၤခဲလၢာ် ပစံးဘျုးက့ၤနၤ, ထဲလၢနဖိယ့ၣ်ၡူးခရံာ်မံၤအဃိလီၤ ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်ယဲ နတၢ်တမ့ၢ်ဘၣ်. ယတၢ်အဲၣ်